ဟဲက့ၤလၢယၤဘၣ်ကဲလၢယံၤဒီး အအိၣ်တက့ၢ်လီၤနီၤ, မ့ၢ်လၢဝဲဒၣ် လိၣ်ဖီဝဲလဲၣ်နီၤ, လိၣ်ဖီအဝဲမ့ၢ်ဧါ, ဟဲတုၤဝဲဒၣ် ဟဲကတုၤဝဲလိၣ်ဖီတၢ်ဖိလၢဘၣ်န့ၣ်မ့ၢ်ဧါ, ဟဲကတုၤဝဲဒၣ်ဘၣ်ဖီလီၤန့ၣ်, ဘၣ်ဖီလီၤ, တဒ်သိးနီၤန့ၣ်နီၤ, တဲကျီတၢ်ဘၣ်ဝဲ ပတဲတၢ်တီတီလီၤမ့ၢ်ဧါ, တဲတၢ်တီဝဲ ဒီးနဖီတၢ်မုာ်ယကွၢ်, ဖီတၢ်မုာ်ဝဲ မ့ၢ်ဖီတၢ်မုာ်လီၤ, ဖီတၢ်မုာ်ယကွၢ်, ဖီတၢ်မုာ်လီၤ ဝဲညါပဖိပလံၤဝဲလီၤမ့ၢ်, ထံဆးလီၤပဝဲ, ပက့ၤတုၤထီၣ်ဖိလံၤန့ၣ် တဘျံးဘၣ်ဒီဒူၣ်ဝဲ, မ့ၢ်အပြၢ, မ့ၢ်ဧါ, ပှၤတဲလၢကီၢ်သူလ့ၤသုးမုၢ်ဒိၣ်သုးဒူၣ်ပှၤကွၢ်သးမ့ၢ်ဧါ, သုးဘူးသုးက့ဃုတုၤလီၤန့ၣ် မ့ၢ်ပိၢ်ဖးသးဒီဝဲန့ၣ်တဲမ့ၢ်ဧါ, ပယီၤဒုးဃးဃ့, အိၣ်ပှဲၤကလီၢ်လဲၣ်ပယီၤ, အိၣ်က့ၤလီၤစှၤတတဝၤလံဒီးမ့ၢ်ဧါ, ဒီဒူၣ်လံ, ခါလၢရခီၣ်တဆဲး မ့ၢ်ဧါ, ကယါအီၤတဆဲး ကဆ့ၣ်ကဆဲး မတၤဒုးပှၤကဆဲးအီၤက့လၢလီၤ, အမါတဆဲးကဒါက့ၤလီၤ, မ့ၢ်အဖိတဆဲးကဒါက့ၤလီၤ တၢ်လၢပယီၤန့ၣ်ခဲန့ၣ်, အမုၢ်နံၤထီၣ်ဘးလံမ့ၢ်တၢ်လၢပှၤမၤတၢ်အၢန့ၣ် အတၢ်ဒဲးဘးဒၣ်ကယၤလီၤ, မ့ၢ်ဧါ တုၤအီၤလီၤ, ပှၤလဲၤအိၣ်ဃူ ပှၤလဲၤအိၣ်ဃူဒ်န့ၣ် လဲၤကဲန့ၢ်အဆၣ်န့ၣ်မ့ၢ်ဧါ, မ့ၢ်ဧါ ပပှၤကလုာ်ညါအိၣ်ဃူဒီးပယီၤအိၣ်မ့ၢ်ဧါ အိၣ်ဃူညါပတတဲအါဘၣ်, ပတမၤဘၣ်ဝဲ ပတမၤတၢ်နီတမံၤမံၤဘၣ်, ကွၢ်ဃီယၤဝဲ, ကထံၣ်ဘၣ်ဝဲ, ကထံၣ်ဘၣ်ဝဲလီၤတံၢ်လီၤဆဲးလီၤ, သုးဘူးသုးက့ဃုဒုးပတဲဒီး, ဃုမ့ၢ်ဘၣ်ဃုလီၤမ့ၢ်ဧါ ခးမ့ၢ်ချုးခးဃီလိၤ, မ့ၢ်ဧါ က့ၤတနံၣ်ဒီးပတဲလီၤမ့ၢ်ဧါ, သုးဘူးသုးက့ဃုက့ၤလၢကီၢ်ပူၤညါတဲလီၤမ့ၢ်ဧါ, ပၢၤဃီလိၤဘၣ်, နီၢ်ဖုဖုသုးက့ဃုတပၢၤသ့ၣ်ဝဲမ့ၢ်ဧါ, ဖုဖုသုးက့ဃုပၢၤလၢပယီၤလီၤ, ပှၤကညီဒဲးပတပၢၤလီၤ ပမ့ၢ်ပၢၤပၢၤချုးဒီဒူၣ်လီၤမ့ၢ်ဧါ, ပကပၢၤပယီၤမ့မ့ၢ်ဟဲပၢၤဘၣ်န့ၣ်, အကစၢ်တၢ်ကမၣ်လီၤ, ကစၢ်ယွၤဆိၣ်အၢအီၤထံဂီၢ်န့ၣ် ပြး, အဘၣ်တဲဒၣ်န့ၣ်, ကနၣ်မ့ၢ်ဒ်ကစၢ်ယွၤဆိၣ်အၢထံဂီၢ်လီၤ ပတမၤဘၣ်, လၢတၢ်ကစီၣ်ဝံၤပတဲလီၤ ပတဲအၢသီသီ ပတဲဝဲ, တၢ်နသးတမုာ်ကဲအဝဲမၤတၢ်န့ၣ်မ့ၢ်ဧါ, နဘၣ်တဲကျၢၤသူၣ်ကျၢၤ နတဲကျၢၤသူၣ်ကျၢၤသးညါကဲဝဲကနၣ်ဝဲတဘၣ်ဘၣ် ပှၤတဲဒၣ်ဒ်သိး ဖုဖုသုးက့ဃုယၤတဲအိၣ်ဒီဒူၣ်လီၤ, မ့ၢ်ဧါ, မ့ၢ်ဧါ, ဝံၤဒီးကကိးထီၣ်အပှၤသုးဖိလီၢ်လံၤဧါ မ့ၢ်ကိးထီၣ်ဝဲ, ဖုဖုသုးက့ဃုတဆိကမိၣ်တၢ်နီတမံၤမံၤဘၣ်, တၢ်မၤခဲအံၤ ဖုဖုသုးက့ဃုက့ၤအိၣ်န့ၢ်တနံၣ်လံ, တနံၣ်ဘျဲၣ်လံခဲအံၤ, မ့ၢ်ဧါ, တၢ်မၤတၢ်န့ၣ် တနုာ်လီၤယခိၣ်နူာ်နီတစဲးစဲးဒံးဘၣ်, ကွၢ်သးနီၤ တၢ်ရဲၣ်တၢ်ကျဲၤ မ့ၢ်ထီၣ်ဘးန့ၣ် ပကတဲပျးသု အခဲလၢရၢစါက့ၤ ဟဲလၢတရိးအံၤတလိၣ်ဘၣ်, ပဝဲ ပတကိးအိၣ်လီၤမ့ၢ်ဧါ, ပတကိးအိၣ်ဒီဒူၣ်ဒီထၢ သုတဘၣ်သးအီၤဂ့ၤ ထံဖိကီၢ်ဖိကမျၢၢ်, တၢ်ခဲလၢာ်န့ၣ် ကဘၣ်တူၢ်သံပသးလီၤမ့ၢ်ဧါ, အသ့ၣ်ဝဲညါကဘၣ်တူၢ်သံသး တၢ်လၢဟီၣ်ခိၣ်တဘ့ၣ်အဖီခိၣ်အံၤ တၢ်မုာ်တၢ်ခုၣ်တၢ် ဝဲကၠီဒုးတအိၣ်နီတဘျီဘျီဘၣ် ယကတဲပျးသု, လၢလၢပကဒိးန့ၢ်ဘၣ်တၢ်မုာ်တၢ်ခုၣ်န့ၣ် ပကဘၣ်မၤအီၤဒ်လဲၣ်န့ၣ် သုကဘၣ်ဆိကမိၣ်အီၤ, ပကဘၣ်တူၢ်ဆါသး, ပကိၢ်ပာ်အူကံအီၤတအိၣ်ဘၣ်ယါန့ၣ် အဆါလီၤတၢ်စုလီၢ်ကီၢ်ခိၣ်, ဆါဝဲဆါဝဲဖဲအီၣ်သ့မူသ့လီၤ မ့ၢ်ဧါ, နကလဲၤဆါသုလၢလၢာ်ကၠီနကလဲၤမၤယါလဲၣ်, တသ့နီတဂၤဘၣ် ယကတဲပျးသု, ကွၢ်တခါအံၤ ကဘၣ်မ့ၢ်လၢကမျၢၢ်ထံဖိကီၢ်ဖိလီၤ, ပာ်အူကံတဂၤန့ၣ် မၤတၢ်တသ့ဘၣ်, ဖုဖိမံၤညါတဂၤမၤတၢ်တသ့ဘၣ်, တၢ်ခဲလၢာ်န့ၣ် ဘၣ်ကွၢ်လိလၢဘျၢၣ်လီၤ, ယအဲၣ်ဒိးတဲပျးသု, အလီၤတံၢ်လီၤ ယတဲကွၢ်တခါလၢကဲကၠိညါနီၤ မ့ၢ်ဧါ, ဟီၣ်ခိၣ်တဘ့ၣ်မ့ၢ်တလီၤပှီၤဘၣ်န့ၣ် တဲလၢဖုဖုသုးက့ဃုမဲာ်ညါလီၤ ယကတဲသု, ပှဲၤလီၤ ယကတဲသုတၢ်ခါညါ. တၢ်ဘျုး.